နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤန့ၣ် ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ဘၣ်တၢ်ကွဲးဃာ်ဝဲဒၣ်လၢပယီၤအကျိာ်နီၤ, ဒ်ညီနုၢ်အသိးလီၤ. ယဲဒၣ်ဒုးသုသ့ၣ်ညါ, ယဖးပယီၤတဘၣ်ဘၣ်, ယကနၣ်တသ့ဘၣ်. အဃိသတးဒီးန့ၣ်ဒီး တံၤသကိးလၢအမၤစၢၤယၤ ပယီၤကျိာ်ဒုးကဲထီၣ်ဝဲဒၣ်လၢပှၤကညီကျိာ်န့ၣ် အိၣ်ဒၣ်တဂၤခံဂၤလီၤ. အဃိသတးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်တံၤသကိးတဂၤနီၤ လၢမၤစၢၤယၤတပာ်ဖျါမံၤဘၣ်. အဝဲဒုးကဲထီၣ်န့ၢ်က့ၤယၤလၢပှၤကညီကျိာ် ဒ်သိးဒီးယကဟဲဟ့ၣ်ခီဟ့ၣ်နီၤလီၤ တံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးဝဲဒၣ်အခိၣ်တီတဲဝဲ တၢ်ကဒုးဝဲ PNLA ဒီး PDF အဂီၢ် တၢ်မၤပှဲၤလီၤပအိၣ်ဂၢၤကီၢ်သုးတၢ်စုကဝဲၤ. တၢ်ကစီၣ်အခီၣ်ထံးခီၣ်ဘိမ့ၢ်ဝဲဒၣ် Irrawaddy ကွဲးလီၤဝဲဒၣ်ဖဲမဟါတနံၤ 29, 1, 2024 န့ၣ်လီၤ. အဝဲအံၤန့ၣ် ယကတချုးလၢလဲၤလၢတၢ်ကစီၣ်ဒံးဘၣ် ကဒုးသ့ၣ်ညါဆိတံၤသကိးတစဲးဖိ. ခဲခါအံၤန့ၣ်ဒီး တၢ်လၢပအိၣ်န့ၣ် အဂ့ၢ်အကျိၤန့ၣ် ယဲဒၣ်ယတသ့ၣ်ညါ လီၤတံၢ်လီၤဆဲးဘၣ်. ဘၣ်ဆၣ်နာ်က့ဒီး တုၤမ့ၢ်လၢတၢ်ကစီၣ်တခါအံၤ ကွဲးဖျါထီၣ်ဝဲဒၣ်ဘျီန့ၣ် ယသ့ၣ်ညါအါထီၣ်က့ၤတစဲး. တၢ်လၢပအိၣ်န့ၣ် ခွဲးဖးလီၤအသးခံဖုနၤဧၢ ပှၤတဂၤ, အဝဲတဖုန့ၣ် မၤသကိးတၢ်ဒီးပယီၤ မ့မ့ၢ်လၢ အဝဲတဖုဃီန့ၣ် တမၤသကိးတၢ်ဒီးပယီၤဘၣ်. ကိးဝဲဒၣ်ခံဖုန့ၣ်ဒ်အံၤ, တိခိၣ်တဖုန့ၣ် PNLO အိၣ်ဒီး L တဖျၢၣ်နီၤ, PNLO တၢ်တဖုန့ၣ် မၤသးဒ်သိးဒီးပဒိၣ်, ကိးဝဲဒၣ်တၢ်ကတိၤလၢပှဲၤန့ၣ် ပအိၣ် National Liberation Organization နီၤ, ကဲဝဲဒၣ်ပဒိၣ်. ပဒိၣ်တဖုအံၤန့ၣ် ပၢဝဲဒၣ် PNLA ဒ်အမ့ၢ်ဝဲပအိၣ် National Liberation Army. တၢ်ခံဖု တၢ်တဖုအံၤန့ၣ် ပကပာ်တ့ၢ်မးလၢတဖုဃီလီၤ. PNLO ဒီး PNLA န့ၣ် ကဲတဖုဃီလီၤ. လၢညါတၢ်တဖုန့ၣ် အဝဲမၤ NCA မၤတၢ်ပတုာ်တၢ်ခးဒီးပယီၤ ဘၣ်ဆၣ်နာ်က့ ဖဲအပူၤကွံာ်စှၤသီ တၢ်ဖ့ၣ်ဆၢကဲထီၣ်ဝဲဒၣ်လၢဝ့ၢ်စံးစဲး ဖဲန့ၣ်န့ၣ် အသူဝဲအတၢ်စုကဝဲၤကျိယဲၢ်ခိၣ်န့ၣ် ပယီၤမၤတံာ်တာ်မၤကီမၤခဲဟံးဃာ်အသူဝဲသ့ၣ်တဖၣ်အတၢ် အဃိသတးဒီးန့ၣ်ဒီး အသူဝဲသ့ၣ်တဖၣ် မၤတဲာ်ကွံာ်ဝဲဒၣ်အသးဒီးပယီၤသုးဖဲန့ၣ်န့ၣ်လီၤ. အဝဲန့ၣ် PNO ဒီး PNLA ကဲက့ၤပှၤလၢအထီဒါပယီၤသုး မျးကယၤပှဲၤပှဲၤလံ. ဆူမဲာ်ညါတဖု တၢ်တဖုန့ၣ် မၤသကိးတၢ်ဒီးပယီၤ ကိးဝဲအမံၤလၢ PNO, PNO န့ၣ် ပအိၣ် National Organization မၤသးဒ်သိးဒီးပဒိၣ်စ့ၢ်ကီးလီၤ. မ့မ့ၢ်လၢ PNA ခီန့ၣ် ကဲဝဲဒၣ်သုးတကပၤ ပအိၣ် National Army. တၢ်ခံဖုအံၤန့ၣ် PNO ဒီး PNA န့ၣ် မ့ၢ်ပှၤလၢ အိၣ်ဝဲဒၣ်လၢပယီၤသုးအတၢ်ပၢဆှၢဖီလာ်အဃိသတးဒီးန့ၣ် ပယီၤအဲၣ်ဘၣ်အီၤဒီးဆီၣ်ထွဲအီၤလၢတၢ်စုကဝဲၤန့ၣ်လီၤ. ကဲ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ လၢတၢ်ကဒုးဝဲပအိၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် PNLA ဒီးကမျၢၢ်တၢ်ဒီသဒၢသုး PDF အဂီၢ်န့ၣ် သုးကီၣ်ကး အစုတီၤဖီလာ်လၢအမ့ၢ်ဝဲပအိၣ်ဂၢၤကီၢ်သုးကရူၢ် PNA န့ၣ် တၢ်ထီၣ်ထီၣ်မၤပှဲၤန့ၢ်အသုဝဲသ့ၣ်တဖၣ် တၢ်စုကဝဲၤကျိချံပှၤသၣ်အါအါဂီၢ်ဂီၢ်န့ၣ်လီၤ. ပယီၤမၤမုာ်အသုဝဲသ့ၣ်တဖၣ်အသးလၢတၢ်စုတၢ်ကဝဲၤသ့ၣ်တဖၣ် ဒ်သိးဒီး PNA န့ၣ် ကလဲၤခးဝဲဒၣ် PNLA ဒီး PDF န့ၣ်လီၤ. ဆူမဲာ်ညါကွဲးကဒီးဝဲဒၣ်ဒ်အံၤ တနံၤအံၤ PNLA ထုးထီၣ်ပာ်ဖျါဝဲ တၢ်ဂီၤသ့ၣ်တဖၣ် မ့ၢ်ဝဲသုးကီၣ်ကးထုးထီၣ်ဝဲ MA11 rifle အသီသ့ၣ်တဖၣ် တဲဝဲဒၣ်ဒီးပိာ်ဆီထီၣ်ဝဲဒၣ်လၢဝၣ်အဘိလိၤန့ၣ် အကၠီၤကၠိယံၤန့ၣ် ကအိၣ်ဝဲဒၣ်အပ့ၣ် 100 ဃၣ်ဃၣ် တဲဝဲဒၣ်. အဃိသတးန့ၣ် ပိာ်ဆၢထၢၣ်ဝဲဒၣ်လၢဝၣ်သ့ၣ်တဖၣ်န့ၣ်အလိၤ တၢ်ဂီၤန့ၣ် ဒိဖျါ ထုးဖျါရၤလီၤဝဲဒၣ် ပထံၣ်ဘၣ်ဝဲဒၣ်ရှဲရှဲကိးဂၤဒဲးန့ၣ်လီၤ. တၢ်လၢ MA11 န့ၣ် တဲဝဲဒၣ် အဝဲဒၣ်အဆၣ်ဒၢပူၤန့ၣ် ပတဲမးလၢအ magazine န့ၣ် ကြီဝဲဒၣ်အချံ 35 ဖျၢၣ်, ဝဲအံၤမ့ၢ်ဝဲဒၣ် rifle တကလုာ်လၢတၢ်သူအီၤလၢတၢ်ဒုး, ဝံၤဘျီန့ၣ် ခးတၢ်ယံၤန့ၣ် ခးတၢ်လဲၤယံၤဝဲဒၣ်အ meter 400 န့ၣ်လီၤ. ခးတၢ်ယံၤဘူးကတုၤဖးဖီကံလိဃီ, အဃိသတးဒီးကျိသ့ၣ်တဖၣ်အံၤ ပယီၤ pressure ဝဲဒၣ် PNA ဒ်သိးဒီးကလဲၤခးဝဲဒၣ် PNLA ဒီး PDF သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်တကးဘၣ်အမဲာ်ညါ သုးကီၣ်ကးထုးထီၣ်ဝဲ MA10 မ့ၣ်ပိၢ် လၢအဘၣ်တၢ်ယီၤအီၤလၢဖံဘၣ်ခိၣ်ဒီးခးအီၤ ခဲလၢာ်န့ၣ် တဲဝဲဒၣ် 14 ခိၣ်, ဝံၤဘျီန့ၣ်ဒီး အဂုၤအဂၤသ့ၣ်တဖၣ်အိၣ်ဒံးနီၤ 60 မမ အပျီ ထီခးတၢ်ယံၤ ခဲလၢာ်န့ၣ် ယဲၢ်ခိၣ် တဲဝဲဒၣ် ပိာ်ထွဲထီၣ်အခံ တၢ်တယာ်ကွၢ်ဝဲကျိချံပှၤသၣ်သ့ၣ်တဖၣ် လၢတၢ်ဒီဒါလီၤအီၤတစှၤန့ၢ်ဒံးအဖျၢၣ် 80 ဘၣ်န့ၣ် တၢ်ထံၣ်အီၤပာ်ဖျါဝဲရှဲရှဲန့ၣ်လီၤ. ဖျါဝဲဒၣ်ရှဲရှဲန့ၣ်လီၤ. တဲဝဲဒၣ်အဝဲန့ၣ်ကျိတခါန့ၣ် အချံယံာ်ဆိကမိၣ်သးနီၤ လၢပှၤယီၤထီၣ်လၢဖံဘၣ်ခိၣ် လၢပှၤကခးဝဲဒၣ်အဂီၢ်န့ၣ် အဝဲန့ၣ် PNA တကပၤန့ၣ် ပာ်ဖျါထီၣ်ဝဲ ဒီးပယီၤသုးသနာ်က့ ပာ်ဖျါထီၣ်ဝဲဒၣ်စ့ၢ်ကီးနီၤ. အခီပညီန့ၣ် အဲၣ်ဒိးမၤပျံၤဝဲဒၣ်လၢ PNLA သ့ၣ်တဖၣ်န့ၣ် အဲၣ်ဒိးတဲဝဲသုမ့ၢ်အဲၣ်ဒိးကဲထီၣ်တၢ်ဖ့ၣ်ဆၢဒီးယၤ အခီပညီန့ၣ် ဆိကမိၣ်မ့ၢ်ထံ သုကမ့ၢ်ထီဒုၣ်ထီဒါလိာ်သးဒီးယၤန့ၣ် သုကဘၣ်ကရီဘှီက့ၤသုသးခါအံၤ, သုမ့ၢ်တဘှီဘၣ်န့ၣ် တၢ်စုကဝဲၤသ့ၣ်တဖၣ်သုထံၣ်ဘၣ်နီၤ ပကခးသု, ပကမၤဒၢၣ်သု, ပကမၤလီၤပှီၢ်ကွံာ်သုန့ၣ်လီၤ. အဝဲန့ၣ်ပယီၤသုးလၢ အတၢ်ကသါလီၤဆံးလီၤစှၤသ့ၣ်တဖၣ်န့ၣ် လီၤဒူလီၤဟ့ဝဲဒၣ်အသးလၢ PNLA ဒီး PDF သ့ၣ်တဖၣ်အဖီခိၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတၢ်အိၣ်သးခဲခဲအံၤ လၢဝ့ၢ်စံးစဲၣ်န့ၣ် PNLA ဒီး PDF ဟံးန့ၢ်ဃာ်ဝဲတၢ်လီၢ်န့ၣ်လီၤ. ဒ်သိးဒီးကမျၢၢ် ခူဖိဝ့ၢ်ဖိ သီဘူၣ်သီခါသ့ၣ်တဖၣ် ကက့ၤအိၣ်ဘၣ်က့ၤလၢအလီၢ် ကပာ်ဖှိၣ်ထီၣ်က့ၤဝဲဒၣ်အသး ဒီးသုးကီၣ်ကး ကဒုးဖျိးကွံာ်ဝဲဒၣ်အဂ့ၢ်န့ၣ် PNA ထုးထီၣ်ဘိးဘၣ်ရၤလီၤဝဲဒၣ်န့ၣ်လီၤ. PNA လၢအမၤသကိးတၢ်ဒီးပယီၤတဖုအံၤ ပာ်ဖျါထီၣ်ဝဲတဲဝဲဒၣ် ခူဝ့ၢ် လၢဝ့ၢ်စံးစဲၣ်အဝ့ၢ်ပူၤအံၤန့ၣ် ဒ်သိးဒီးပှၤဝ့ၢ်ဖိဖဲန့ၣ်သ့ၣ်တဖၣ်န့ၣ် ကအိၣ်ဘၣ်က့ၤလၢတၢ်မုာ်တၢ်ခုၣ် ကမျၢၢ်မ့ၢ်ဂ့ၤ သီဘူၣ်သီခါမ့ၢ်ဂ့ၤ, ဒ်သိးဒီးကအိၣ်ဘၣ်က့ၤလၢတၢ်မုာ်တၢ်ခုၣ်အဂီၢ်န့ၣ် PNA လၢအမၤသကိးတၢ်ဒီးပယီၤတဖုန့ၣ် တဲဝဲဒၣ်ပကလဲၤခး PNLA ဒီး PDF လၢအအိၣ်ဖဲန့ၣ်သ့ၣ်တဖၣ်န့ၣ်လီၤ. အဝဲအဲၣ်ဒိးတဲဝဲဒၣ်လၢ PNLA ဒီး PDF န့ၣ် မ့ၢ်ပှၤလၢ ပကတဲတ့ၢ်မး တယါတဝ့ဘၣ်, ပှၤလၢတဖိးသဲစးဘၣ်, မ့ၢ်အိၣ်ဒီးဖဲန့ၣ်, မ့ၢ်အိၣ်ဒၣ်ဖဲန့ၣ်, မ့ၢ်အိၣ်ဒီးဖဲန့ၣ်, မ့ၢ်ဆီလီၤသးဖဲန့ၣ်န့ၣ် ခူဖိဝ့ၢ်ဖိ တၢ်မုာ်တၢ်ခုၣ်တအိၣ်နီတခီဘၣ်. အဃိသတးဒီးန့ၣ် လဲၤခးဖျိးကွံာ်, အိၣ်လၢပယီၤတၢ်ပၢဖီလာ်န့ၣ် မ့ၢ်တၢ်လၢအဂၢၢ်အကျၢၤ အဂ့ၤအဘၣ်ကတၢၢ်ဒၣ်ခီ, အဲၣ်ဒိးတဲဝဲဒၣ်ဒ်န့ၣ်. တၢ်အံၤနၤန့ၣ်ဒ်ပှၤဘၣ်ရဲၣ်သံပာ်ကၢ်ဒံးမ့ၢ်, ပှၤကလုာ်တကလုာ်ဃီလီၤန့ၣ် တသ့ၣ်ခီၣ်တသ့ၣ်ညါလိာ်သးလၢၤဘၣ်, ကလဲၤထီၣ်ခးဖျိးကွံာ်ဝဲကိးထံၣ်ဒ့ တဲဝဲဒၣ်. ဝံၤဘျီန့ၣ် ကွဲး PNA ဒီး PNLA အိၣ်ဝဲဒၣ်လၢယိၤဒိၣ်ကီၢ်စဲၣ်အပူၤ ဒီးဟဲလီၤစၢၤလီၤသွဲၣ်ဝဲဒၣ်လၢပအိၣ်ဒီကလုာ်တၢ်ထူၣ်ဖျဲးကရူၢ် ကိးဝဲဒၣ်ပအလဖ အအိၣ်န့ၣ်လီၤ. အခီပညီမ့ၢ်ပှၤတသွံၣ်ဃီတညၣ်ဃီတဖုဃီလီၤ PNA ဒီး PNLA န့ၣ်. ဝံၤဘျီန့ၣ် တဲဝဲဒၣ် PNA န့ၣ် ဘၣ်တၢ်ပၢအီၤလၢပအိၣ်ဒီကလုာ် PNO ဒီး PNLA န့ၣ် ဘၣ်တၢ်ပၢအီၤလၢပအိၣ်ဒီကလုာ်တၢ်ထူၣ်ဖျဲးကရူၢ် PNLO န့ၣ်လီၤ. တၢ်တခါယရှဲပၠး တံၤသကိးသ့ၣ်တဖၣ်ဖဲမုၢ်ကီၢ်ဝံၤလံ. ကွဲးကဒီးဝဲဒၣ်ဒ်အံၤ PNLO န့ၣ် 2015 နံၣ် ဆဲးလီၤဝဲဒၣ်အမံၤလၢကီၢ်ဒီတဘ့ၣ်တၢ်ပတုာ်တၢ်ခး NCA အလံာ်ဃံးဃာ်အပူၤ, ဒီးသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ ပၣ်ဃုာ်ဒံးဝဲဒၣ်လၢတၢ်ကတိၤသကိးတၢ်မုာ်တၢ်ခုၣ်န့ၣ်လီၤ. တၢ်တခါဒ်ပထံၣ်ဘၣ်တၢ်ခီ အသုဝဲသ့ၣ်တဖၣ်န့ၣ်ဒီး ဖဲမ့ၢ်အီၤလၢဟံးဆူၣ်တၢ်စိတၢ်ကမီၤဝံၤအလီၢ်ခံလံန့ၣ် အသုဝဲသ့ၣ်တဖၣ်သးတဟးဂီၤဘၣ်, မၤဒံးဒၣ်တၢ် NCA လီၤ. မ့ၢ်အီၤလၢကိးလဲၤအိၣ်ဖှိၣ်ပှဲၤဘျီလဲၣ် ပအိၣ်တဖုအံၤ လဲၤပၢၢ်ထီၣ်ကိးဘျီဒဲး PNLO အံၤန့ၣ် လဲၤပၢၢ်ထီၣ်ကိးဘျီဒဲးကလးလီၤ. အဃိသတးဒီးန့ၣ်ဒီး အတၢ်န့ၣ်ပိာ်မုၣ်ပိာ်ဖးန့ၢ်အီၤဖဲ ယတဲပၠးဂ့ၤတံၤသကိးသ့ၣ်တဖၣ် ဖဲပှၤဟံးကွံာ်အသုဝဲသ့ၣ်တဖၣ်အတၢ်စုကဝဲၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်သနာ်က့ သုးဟံးန့ၢ်ဆူၣ်တၢ်စိတၢ်ကမီၤ ဘူးကပှဲၤထီၣ်သၢနံၣ်အဆၢကတီၢ် 2024 လါယနူၤအါရံၤ 21 သီ တၢ်ဂ့ၢ်တၢ်ကျိၤကဲထီၣ်အသး တၢ်ဂ့ၢ်တၢ်ကျိၤကဲထီၣ်အသး တၢ်တြီဝဲတၢ်စိာ်ခီ ဆှၢတၢ်စုကဝဲၤအဃိ တၢ်သဘံၣ်သဘုၣ်ကဲထီၣ်ဝဲ လၢအပၣ်ဃုာ်ဒီးသုးကီၣ်ကး PNO န့ၣ်လီၤ. ဖဲန့ၣ်အခါန့ၣ်ဒီး PNO, PNA ဒီးပယီၤသုးန့ၣ်ဒီးမၤကီမၤခဲဝဲ PNLO ဒီး PNLA အတၢ်စုကဝဲၤသ့ၣ်တဖၣ် ဒ်သိးဒီးယတဲတလီၢ်လီၢ်အသိးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်လၢအကတၢၢ်န့ၣ် တဲဝဲဒၣ်ဝံၤအလီၢ်ခံ PNLA ဒီး PDF ပာ်ဖှိၣ်သး ထီၣ်ဒုးမၤန့ၢ်ဝဲသုးကီၣ်ကးသုးရ့ၣ် လၢအအိၣ်လၢဝ့ၢ်စံးစဲၣ် ဝ့ၢ်ပူၤတဖၣ် ဒီးဟံးန့ၢ်ဃာ်ဝဲဒၣ်န့ၣ်လီၤ. ဝံၤဒီး PNO တကပၤစ့ၢ်ကီး မၤပှဲၤလီၤအသုးတၢ်စုကဝဲၤ ဒီးတဲဝဲလၢကဒုးဝဲဒၣ် PDF ဒီး PNLA န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပကခိးကကွၢ် ယဆိကမိၣ်သးလၢ PNO ဒီး PNA မ့ၢ်ပှၤလၢအဝဲအိၣ်ဝဲဒၣ်လၢပယီၤ အတၢ်ပၢတၢ်ဆှၢဖီလာ် မုၢ်လၢ်ဝဲဒၣ်လၢပယီၤအတၢ်ပၢတၢ်ဆှၢဖီလာ် မံသူၣ်မံသးဝဲဒၣ်လၢပယီၤအတၢ်ပၢတၢ်ဆှၢဖီလာ်တဖုအံၤ ကထီၣ်ခးဝဲဒၣ် ပအိၣ်သွံၣ်ဒ်သိးသိးတဖုအံၤ ကထီၣ်ခးဖျိးကွံာ်ဝဲဒၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး ပဆၢဂ့ၤဆၢဝါဘၣ် PNO ဒီး PNA သ့ၣ်တဖၣ်မ်အသုဝဲဒီးပယီၤသုးကတုၤဆူတၢ်ဟးဂူာ်ဟးဂီၤလၢအဆိအချ့တက့ၢ်. ဘၣ်မနုၤအဃိသတးလဲၣ် ပှၤလၢအိၣ်ဃူဒုၣ်ဒါန့ၣ်ဒုးပတဲလိၤလိၤလီၤ. ပတထံၣ်ဃုာ်ဘၣ် ပထီဒါအီၤတဲာ်တဲာ်ဖျုးဖျုးန့ၣ်လီၤ. ဘၣ်မနုၤအဃိသတးလဲၣ် ဆၢကတီၢ်ခါအံၤ ပှၤဟူးထီၣ်ပြးပြးပြးကလၤလံ နဲဒၣ်န့ၣ် နမုၢ်လၢ်ဒံးတၢ်လၢပယီၤသုးအအိၣ်ဒံးအဃိသတးဒီး အဝဲန့ၣ် မ့ၢ်တၢ်ထံၣ်လၢအဆှၢကမၣ်နၤဖးယံာ်လံ. ပမ့ၢ်ဘၣ်ကွၢ်ကဒါက့ၤလၢကရံၣ်နံၤတကပၤလၢညါ တၢ်သဲၣ်မုၢ်သဲၣ်ဖးဒ်အံၤအိၣ် ဘၣ်ဆၣ်နာ်က့ခဲခါအံၤတအိၣ်လၢၤဘၣ်. ကဲထီၣ်က့ၤတၢ်တမံၤဃီတမံၤဃီလံ ဒုးသကိးဝဲဒၣ် ပယီၤသ့ၣ်တဖၣ် နကွၢ်အီၤဂ့ၤဒိၣ်မးန့ၣ်လီၤ. တဲဖဲလဲၣ်တဲ လၢပဝဲဒၣ်ကညီတကပၤသနာ်က့ လိၣ်ဒံးဒိၣ်ခိၣ်ဒိၣ်ဆံးဒံး ပဘၣ်မၤကယီကယီ ဘၣ်မနုၤအဃိသတးလဲၣ် ယဆိကမိၣ်သး တၢ်လၢတၢ်ပူၤလီၢ်န့ၣ် တနီၤနီၤအတၢ်မ့ၢ်နာ်န့ၣ်ဒီး နယါဘၣ်ကီတစဲး နယါဘၣ်ယံာ်တစဲး သိလိကဘျါ မ့မ့ၢ်လၢအမ့ၢ်ဒိၣ်ခိၣ်ဒိၣ်ဆံးန့ၣ်ဒီး နယါဘၣ်ကိညါတစဲး ဘျါချ့စဲး ယဆိကမိၣ်သးလၢကညီတကပၤဒုး မ့မ့ၢ်တၢ်ပူၤလီၢ်ဒီး နယါဘၣ်ကီတစဲးဖိ တမံၤဂ့ၤတလၢ်ဂ့ၤ ပတဘၣ်တဲဆါလီၤသးဘၣ် ဒ်သိးဒီးတၢ်ဃူတၢ်ဖိး တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ ကဟဲက့ၤကယီကယီအဂီၢ်န့ၣ်ဒီး မၤလၢတၢ်အဲၣ်တၢ်ကွံ ဆီၣ်လီၤသကိးသူၣ်ဆီၣ်လီၤသကိးသး တၢ်ကမူးတၢ်ကမၣ်ဒိၣ်ခိၣ်ဒိၣ်ဆံးန့ၣ်ဒီး မၤတဘၣ်ဘၣ် ကွၢ်ကပၤမ့ၢ်သ့ဒီးကွၢ်ကပၤ ပှၤကညီတဲဝဲဒၣ်တၢ်ဒိၣ်န့ၣ်မၤလီၤဆံး တၢ်ဆံးန့ၣ်မၤလီၤမၢ်ကွံာ်အီၤ ကကန့ၣ် ဒုးသ့ၣ်ညါတံၤသကိးသ့ၣ်တဖၣ်လၢတနၤညါထဲထဲအံၤလီၤ. တၢ်ဘျုး.